ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အိၣ်ဆူၣ်သုဝဲကိးနီၢ်ဂၤဒဲး ကစီဒီဧါ. အဝဲအံၤမ့ၢ်တၢ်ဒီသဒၢ COVID 19 အဃၣ်လၢကညီကီၢ်စဲၣ်အပူၤ တၢ်ဟ့ၣ်ပလီၢ်အတၢ်ကစီၣ်ဖိတခါလၢစ့ၢ်ကီးကျီယီၤကျၢၤန့ၣ်လီၤ. ကညီကလုာ်သးဘိခဲလၢာ်သ့ၣ်သုဧၢ, ဒ်သိးပမ့ၢ်ပှၤကညီ ပညီကလုာ်တကလုာ်အသိးန့ၣ် ပအိၣ်ဒီးပကီၢ်စဲၣ် အဆၢအတလီ ပအိၣ်ဒီးပပဒိၣ်ပပှၢ် ပခိၣ်ပနၢ်ဒီးပသုးမုၢ်သံၣ်ဘိ ဒ်အကြၢးဝဲဘၣ်ဝဲအသိးကစီဒီလီၤ. ဒီးပကီၢ်ခိၣ်ပၢ်အူကၠံနာ်သက့န့ၣ် ပာ်လီၤန့ၢ်စ့ၢ်ကီးပဝဲဒၣ်ပကျဲလၢပကပၢၢ်ဆၢပယီၤသုးဒီးဒီသဒၢ ကဟုကယာ်လီၤက့ၤပဝဲဒၣ်ပကီၢ်စဲၣ်ဒၣ် ပဝဲဒီးပလီၢ်အိၣ်လီၢ်ဆိသ့ၣ်တဖၣ် လၢပဝဲကညီကလုာ်ဃုာ်ဒီးပကီၢ်စဲၣ်ဖိအသးသမူသ့ၣ်တဖၣ် ကိးနီၢ်ဂၤဒဲးကစီဒီလီၤ. ဒီးပခိၣ်ပနၢ်ဒီးပသုးမုၢ်သံၣ်ဘိသ့ၣ်တဖၣ်န့ၣ် တသ့ပၢသ့မၤဝဲကစီဒီလီၤ. ဖဲ COVID လၢညါတဘျီ ယထံၣ်ဘၣ်ဝဲဒၣ်လၢပှၤပာ်လီၤဝဲဒၣ်လၢ YouTube အပူၤ ပယီၤသုးတအဲၣ်ပှၤမၤကွၢ် COVID တၢ်ဆါအဃၣ်ဘၣ်. ဒီးမၤလီၤပှီၢ်ဝဲဒၣ် ဃိလီၤပှီၢ်ကုဒွဲၣ်အူကုဝဲဒၣ် ပဝဲပှၤကညီ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၤကွၢ် COVID 19 အဃၣ်လီၤ. လၢတၢ်လီၢ်အါတီၤအဃိ ယကရီကွဲးဝဲဒၣ်လံာ်တဘ့ၣ်လၢအဘၣ်ဃးဒီးတၢ်ဒုးဖးဒိၣ်သၢဘျီတဘျီဒီး ယထၢနုာ်ဃုာ်ဝဲဒီးတၢ်ဂ့ၢ်တခါအံၤဝံၤဒီး ယကိးဝဲဒၣ် KNU အသုးခိၣ်ဖးဒိၣ်တဂၤ ကစုဒုဖိလၢတၢ်ခူသူၣ်အပူၤဒီး ယဆှၢန့ၢ်အီၤ ဒ်သိးဒီး အဝဲကဆှၢပာ်ဖျါထီၣ်ဝဲဒၣ်ဆူ USA ဒီး UN ဒီး WHO အအိၣ်သ့ၣ်တဖၣ်န့ၣ်လီၤ. ဆၢကတီၢ်ဖဲန့ၣ်န့ၣ် ဆှၢတၢ်ကစီၣ်ကျဲတဟူထီၣ်လဲၢ်လဲၢ်ထီထီဒ်လၢ KNU အဂီၢ်ဘၣ်. မ့မ့ၢ်ဖဲသုးပယီၤဟံးဆူၣ်ဝံၤတၢ်စိတၢ်ကမီၤဝံၤအလီၢ်ခံ ဖဲလါမၤရှး 27 သီဒီး လါအ့ဖြ့ၣ် 27 သီသုးက့ 5 ပာ်တဘှံးကွံာ်ဝဲဒၣ်ပယီၤအသုးကလၢၤအတၢ်လီၢ်ခံတီၤဝံၤအလီၢ်ခံန့ၣ် KNU အတၢ်ကစီၣ်ဘၣ်တၢ်တူၢ်လိာ်အီၤလၢဟီၣ်ခိၣ်ဒီတဘ့ၣ်အဖီခိၣ်လံအဃိ ပှၤလၢအဖိးသဲစးလၢအကဘၣ်ဆှၢတၢ်ကစီၣ်ဆူ USA, UK, Europe ဒီး AU, WHO ဒီး UN အအိၣ်သ့ၣ်တဖၣ်န့ၣ် ယနာ်လၢဃုပာ်စၢၤကျဲကဝံၤလံဝဲလံန့ၣ်လီၤ. မ့ၢ်တဝံၤဒံးတခီ ကတီၤထီၣ်ပသးဘၣ်လံ. ဒီးဆှၢစ့ၢ်ကီးတၢ်ကစီၣ်န့ၣ်ဆူအန့ၣ် Doctor စၢ်စၢ်အိၣ်ဒီး ဦးကျော်မိုးထွန်း အိၣ်တက့ၢ် မ့ၢ်အဂ့ၢ်ဒ်လဲၣ်န့ၣ် တၢ်ဆါသၢဝီတဝီအဃၣ်အဝဲအံၤန့ၣ် အၢနီၣ်ဒံးအခိၣ်တိၤတဝီသၢစး ဒီးအခဲအံၤဟဲက့ၤနုာ်လီၤတုၤကဒါက့ၤလၢကီၢ်ပယီၤအပူၤလံအဃိ လၢပဝဲဒၣ်ကညီကီၢ်စဲၣ်အပူၤကတီၤထီၣ်ပသးအဆၢကတီၢ်ဘၣ်လံဝဲဒၣ်န့ၣ်လီၤ. လၢမနုၤအဃိလဲၣ်န့ၣ် တၢ်လၢပယီၤအသုးအံၤန့ၣ်မ့ၢ်ပှၤလၢအသွံၣ်အၢအသးအၢ DNA သွံၣ်အၢသးအၢအဃၣ်အိၣ်လၢအပူၤအဃိ လၢအကမၤအၢမၤသံမၤဝီပှၤကညီသ့ၣ်တဖၣ် ပှၤကလုာ်ဂၤသ့ၣ်တဖၣ်န့ၣ် အတၢ်ကူၣ်လၢအအၢတကပၤအိၣ်ဝဲအါမံၤအါမျိုး တမ့ၢ်ထဲန့ၣ်လၢအမၤသံဝဲဒၣ်လၢဒီလၢဃဲၤဒီးလၢမ့ၣ်ပိၢ်သ့ၣ်တဖၣ်န့ၣ်ဘၣ် လၢအပူၤကွံာ်ယနၢ်ဟူဘၣ်ဒီး ပှၤတနီၤထံၣ်ဘၣ်ဝဲဒၣ်လၢအမဲာ်လၢပယီၤသုး ဖၢနုာ်လီၤဝဲဒၣ်ကသံၣ်တၢ်စုၣ်လၢထံကျါဒီးပျၢ်လီၤဝဲဒၣ်ဂုၢ်ဘၣ်အၢ ပျၢ်လီၤဝဲဒၣ်ထွံၣ်ပျုၢ် လၢအက့ၢ်သံဝဲဒၣ်ကညီကလုာ်ဖိသ့ၣ်တဖၣ်လၢခိခိၣ်ဒူသဝီအဃိ အခဲအံၤန့ၣ် ကပျၢ်လီၤကဒီးဝဲဒၣ်လၢပှၤဘၣ်ကူဘၣ်ဂာ်ဒီး COVID 19 အဃၣ်သ့ၣ်တဖၣ်လၢကညီအကျါန့ၣ်ကမၤဝဲလီၤ. အဃိလၢတၢ်ဂ့ၢ်အဝဲအံၤအဖီခိၣ်န့ၣ် ဂ့ၤလၢကီၢ်သူလ့ၤသုးခိၣ်သုးနၢ်ဒီးပဒိၣ်ပပှၢ်သ့ၣ်တဖၣ်န့ၣ် ကွဲးလီၤပာ်စၢၤတၢ်သိၣ်တၢ်သီ လၢတၢ်ဒီသဒၢလီၤဟီၣ်ကဝီၤလၢ COVID 19 အဃၣ်လၢ အန့ၣ်ထံဖိကီၢ်ဖိကပလီၢ်ပဒီအသးလၢဟီၣ်ကဝီၤအဆၢသ့ၣ်တဖၣ်အတၢ်ဟးထီၣ်ဟးလီၤအဂ့ၢ် ဒီးမ့မ့ၢ်လၢဒုၣ်ဒါသ့ၣ်တဖၣ်အတၢ်ကူၣ်ဒီးဒုၣ်ဒါအပှၤလၢအသူအီၤဝဲသ့ၣ်တဖၣ်န့ၣ် တၢ်ဂ့ၢ်ဟံးန့ၢ်အီၤဂ့ၢ်ဝီ ဒ်ဂ့ၢ်ဂီၢ်အူအဆၢကတီၢ်အတၢ်စံၣ်ညီၣ်အသိးန့ၣ်လီၤ. ဘၣ်ဆၣ်ဒီး ယသ့ၣ်ညါလၢ KNU ကမျၢၢ်ဒီးသုးမုၢ်သံၣ်ဘိဒီးခိၣ်နၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်လံတၢ်နးတၢ်ဖှီၣ်တၢ်သံတၢ်ပှၢ်လၢပယီၤသုးအဃိ ဒီးတၢ်ဆါအဝဲအံၤ မ့ၢ်လီၤကထၢဘၣ်ဖုးအသးလၢ KNU ဟီၣ်ကဝီၤန့ၣ် မ့ၢ်တၢ်လီၤသးကညီၤဒိၣ်မးလၢ KNU ကမျၢၢ်သုးမုၢ်သံၣ်ဘိဒီးခိၣ်နၢ်သ့ၣ်တဖၣ်အဂီၢ်ဒိၣ်မးလၢ ယဂီၢ်အဃိ ယပာ်လီၤတၢ်ကစီၣ်ဖိတခါအံၤန့ၣ်လီၤ. ဒီးမ့မ့ၢ်ဒ်သိးဒီးထံဒိၣ်ကီၢ်လဲၢ်သ့ၣ်တဖၣ် ထံဒိၣ်ကီၢ်လဲၢ်အပဒိၣ်ပပှၢ်သ့ၣ်တဖၣ်န့ၣ် ကိးတၢ်လၢအထံဖိကီၢ်ဖိအဂီၢ်အဃိ လူၤဃုပှ့ၤဝဲဒၣ်ကသံၣ်ဒီသဒၢဒီးဆဲးန့ၢ်ဝဲဒၣ် အထံဖိကီၢ်ဖိလၢအသးအိၣ်လၢ 50 အဖီခိၣ်သ့ၣ်တဖၣ်ဝံၤဒီး မ့မ့ၢ်လၢသးစၢ်သ့ၣ်တဖၣ်န့ၣ် ဘၣ်ဃ့ကညးဝဲဒၣ်လၢကဆဲးကသံၣ်ဒီသဒၢကိးဂၤဒဲး, မ့ၢ်လၢသးစၢ်လၢအအိၣ်ဂံၢ်အိၣ်ဘါသ့ၣ်တဖၣ်န့ၣ် တအဲၣ်ဒိးဆဲးဝဲဘၣ်အဃိန့ၣ်လီၤ. လၢဘီမုၢ်စၢဖှိၣ်ကရၢ WHO ဆူၣ်ချ့ကရၢခိၣ်ထုးထီၣ်နဲၣ်လီၤစ့ၢ်ကီးဝဲဒၣ်လၢတၢ်သိၣ်တၢ်သီလၢ ကယဲၢ်ဟီၣ်ခိၣ်ဒီတဘ့ၣ်ထံကီၢ်ကိးဘ့ၣ်ဒဲးသ့ၣ်တဖၣ်န့ၣ် ကဘၣ်တူၢ်စၢၤမၤစၢၤလိာ်အသးလၢ COVID 19 အတၢ်ဆါအံၤ ဒီးထံကီၢ်လၢအဖှီၣ်ကတၢၢ်လၢအပှ့ၤကသံၣ်ဒီသဒၢလၢအထံဖိကီၢ်ဖိတန့ၢ်ဘၣ်သ့ၣ်တဖၣ်အဂီၢ်တန့ၢ်ဘၣ်သ့ၣ်တဖၣ်န့ၣ် တၢ်ကဘၣ်မၤစၢၤဟ့ၣ်လီၤကလီအီၤန့ၣ်လီၤ. ဒီးပယီၤပဒိၣ်န့ၣ် ပယီၤပဒိၣ်သ့ၣ်တဖၣ်န့ၣ် ဃ့ဝဲဝံၤလံ, တဃ့ဝဲဝံၤလံဒီးန့ၢ်ဝဲဒၣ်တနီၤလံ, ဒီးဆဲးန့ၢ်ပယီၤဝံၤတနီၤလံ. မ့မ့ၢ်ပဝဲ KNU ပတမ့ၢ်န့ၣ် ပဒိၣ်ဖိသဲစးဘၣ်အဃိ ပဃ့တၢ်အကျဲဒိၣ်ဘၣ်. အဃိလၢတၢ်ကူၣ်ထီၣ်ဖးလီၤအဂ့ၢ်န့ၣ် ယသးအိၣ်ဟ့ၣ်ထီၣ်ဝဲဒၣ်တၢ်ယဲၢ်တၢ်ထံၣ်တမ့ၢ်ဒ်အဖျါလၢလာ်အသိးအံၤန့ၣ်လီၤ. တၢ်လၢထံဒိၣ်ကီၢ်လဲၢ်န့ၣ် တၢ်လၢထံဒိၣ်ကီၢ်လဲၢ်အံၤန့ၣ် ယသ့ၣ်ညါဝဲဒၣ်လၢအဝဲသ့ၣ်န့ၣ် ပာ်လုၢ်ပာ်ပှ့ၤဝဲဒၣ် ပှၤလၢအဖျိထီၣ်ထံဒိၣ်ကီၢ်လဲၢ်အကၠိအလံာ်အုၣ်သးအဃိ ပှၤလၢအဟးအိၣ်ဘၣ်လံလၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် လၢအဖျိထီၣ် doctor မ့ၢ်ဂ့ၤ အဖျိထီၣ်နၢၤလၢကသံၣ်သရၣ်တကပၤန့ၣ်မ့ၢ်ဂ့ၤသ့ၣ်တဖၣ်မ့ၢ်အိၣ် မ် KNU ကတီခိၣ်ရိၣ်မဲ ကရၢကရိထီၣ်ဟီၣ်ခိၣ်ဒီဘ့ၣ် ကညီကလုာ်ဆူၣ်ချ့ကရၢ လၢကလီၤဝါအကျိာ်ခီန့ၣ် Global Karen National Medicine Group ဒီးပမ့ၢ်ကွဲးက့ၤအီၤလၢ ကလီၤဝါအလံာ်မဲာ်ဖျၢၣ်န့ၣ် လံာ်မဲာ်ဖျၢၣ်လၢအဖုၣ်န့ၣ် ကမ့ၢ်ဝဲ GKNMCG န့ၣ်လီၤ. ဒီးမ့မ့ၢ်လၢ KNU ဟီၣ်ကဝီၤတခီန့ၣ် ယသ့ၣ်ညါဝဲဒၣ်လၢ doctor သရၣ်န့ၣ်ဆၢန့ၣ်ကီၢ် အမဲရကၤဟ့ၣ်လီၤအီၤလၢ doctor အလံာ်အုၣ်သးအဃိ အဝဲမ့ၢ်စ့ၢ်ကီးဝဲဒၣ် doctor တဂၤလၢအမဲရကၤအကီၢ်အ doctor အကျါသတးဒီး KNU အန့ၣ်ကရၢကရိထီၣ်မ့ၢ်ဝံၤဟ့ၣ်မူဟ့ၣ်ဒါက့ၤလၢ doctor သရၣ်န့ၣ်ဆၢ လၢကတီခိၣ်ရိၣ်မဲဒီးမၤသကိးတၢ်ဒီးကညီလၢအအိၣ်လၢကီၢ်ကိးဘ့ၣ်ဒဲးဝံၤ ကွဲး GKNMCG အတၢ်တီၣ်ဒီးအတၢ်ကွၢ်စိဒီးအတၢ်သိၣ်တၢ်သီဒီးအတၢ်ဖံးတၢ်မၤအကျဲသ့ၣ်တဖၣ်ဝံၤတဘျီ ဆှၢပတံထီၣ်အီၤဆူဘီမုၢ်ထံကီၢ်ကိးဘ့ၣ်ဒဲး ကယဲၢ်လၢဆူၣ်ချ့အဝဲၤလီၢ်ခိၣ်သ့ၣ်သ့ၣ်တဖၣ်န့ၣ် အိၣ်ဃိဒီး WHO အအိၣ် လၢတၢ်ကွဲးအပူၤစ့ၢ်ကီးန့ၣ် လၢမနုၤအဃိပဘၣ်ဒုးအိၣ်ထီၣ်ဝဲဒၣ် GKNMCG အဂ့ၢ်လၢလၢပှဲၤပှဲၤစ့ၢ်ကီး ဒီးကရၢကရိ တၢ်ကရၢကရိအဝဲအံၤန့ၣ် တၢ်မ့ၢ်တူၢ်လိာ်ပာ်ပနီၣ်အီၤလံန့ၣ် KNU ဟီၣ်ကဝီၤပူၤလၢကသံၣ်တကပၤန့ၣ် ကသါသ့လံ. ဒီးကရၢအဝဲအံၤန့ၣ် ကညီတၢ်သဘျ့မ့ၢ်န့ၢ်ဘၣ်ဖုးလံန့ၣ် တလိၣ်ကွၢ်ထီၣ်လီၤလၢပယီၤအမဲာ်န့ၣ်ဘၣ်လီၤ. မ်ယွၤအတၢ်စိတၢ်ကမီၤ အံးက့ၤကွၢ်က့ၤ KNU ဒီးအကမျၢၢ်အတၢ်နးတၢ်ဖှီၣ်သ့ၣ်တဖၣ် ဒီးဆိၣ်ဂ့ၤက့ၤ KNU အတၢ်ကရၢကရိဒီးအပှၤကမျၢၢ်အထံဖိကီၢ်ဖိအဒိၣ်ပၢၢ်တုၤလၢဆ့ၣ်ကီးနီၢ်ဂၤဒဲးန့ၣ်တက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ထီဘိကိးနီၢ်ဂၤဒဲးန့ၣ်တက့ၢ်.